ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးအဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢအဒိးဒုးသ့ၣ်ညါသု ဒီးတၢ်ကစီၣ်လၢအဒိးဒုးနၢ်ဟူသုန့ၣ် အဝဲတၢ်ကစီၣ်တၢတခါန့ၣ်ဒီးအဝဲဘၣ်ဃးဒီးလၢ သုးက့သၢနီၢ် အဝဲဒုၣ်ဒါသုးမီၤစိရိၤအသုးကလၢၤလၢ အဝဲသ့ၣ်ဃံၣ်ထီၣ်ကွံာ်သ့ၣ်တဖၣ်န့ၣ်နီၢ် အဝဲအတၢ်အီၣ်တၢ်အီသ့ၣ်တဖၣ်န့ၣ် ဃံၣ်ကၠီၤဝဲတန့ၢ်လၢၤဘၣ် လၢမ့ၢ်ဒၣ်သိပဲအံသၣ်တၢ်ပီးတၢ်လီကလုာ်လုာ်မံၤမံၤမ့ၢ်နီၢ် အဝဲန့ၣ်ဒီး သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ဟ့ၣ်လီၤဝဲဒၣ်လၢကမျၢၢ်ထံဖိကီၢ်ဖိ ဟ့ၣ်လီၤက့ၤဝဲဒၣ်လၢကမျၢၢ်ထံဖိကီၢ်ဖိမ့ၢ်နီၢ် ဘၣ်မနုၤတကတီၢ်ညါစ့ၢ်ကီး ကမျၢၢ်ထံဖိကီၢ်ဖိစ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်သးဝံၤလီၤဒိ တၢ်ဃံတၢ်စံးအကလုာ်လုာ်အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်တၢတခါ ဒီးတၢ်ကစီၣ်ခံခါတခါန့ၣ် အဝဲဘၣ်ဃးဒီးလၢ ဒုၣ်ဒါသုးမီၤစိရိၤလၢ အဝဲသ့ၣ်ဟဲထီၣ်လူၤဝဲဒၣ်စ့ၢ်ကီး အပှၤနီၣ်ဂံၢ် 100 ကအိၣ်ဝဲဒၣ်ဖဲန့ၣ် 100 ဃၣ်ဃၣ်မ့ၢ်နီၢ် ဒီးတၢ်ခိးခးအဝဲသ့ၣ်ဖဲန့ၣ် ဒီးတၢ်မၤန့ၢ်ဝဲဒၣ်ကျိ 12 ခိၣ်, 19 ခိၣ်, ဒီးတၢ်မၤန့ၢ်ဝဲဒၣ်ကျိသ့ၣ်တၢ်န့ၣ် ကျိချံသ့ၣ်တၢ်န့ၣ် လွံၢ်ဖျၢၣ်, ဒီးတၢ်ပီးတၢ်လီဂုၤဂၤသ့ၣ်တဖၣ်နီၢ် ကတဲပၠးသု ဒ်တၢ်ကစီၣ်ဟဲဝဲအသိးန့ၣ်လီၤ. ဒီးခဲခဲန့ၣ်နီၢ် အဝဲပကလဲၤဒၣ်လၢတၢ်ကစီၣ် ဘၣ်ဃးဒီးလၢတၢတခါနီၢ် အဝဲဘၣ်ဃးဒီးလၢသုးက့သၢနီၢ် လၢမိၢ်ဝ့ၢ်တကပၤ အဝဲဒုၣ်ဒါသုးမီၤစိရိၤ လၢဆီထံတကပၤမ့ၢ်နီၢ် ဒုၣ်ဒါသုးမီၤစိရိၤအသုးကလၢၤလၢအပာ်တ့ၢ်ဝဲလၢ အဃ့ၢ်ပူၤဖျဲးလၢအဝဲသ့ၣ်ဃံၣ်ထီၣ်ကွံာ်ဝဲသ့ၣ်တဖၣ်မ့ၢ်နီၢ် ဒီးတၢ်လၢအဝံဝဲတန့ၢ်ကၠီၤဝဲတန့ၢ်သ့ၣ်တဖၣ်န့ၣ်နီၢ် ဘၣ်မနုၤအဝဲသ့ၣ်န့ၣ်ဒီး ခီဖျိလၢတၢ်ပျံၤတၢ်ဖုးအဖီခိၣ်န့ၣ်ဒီး ကဝံတၢ်မနုၤမးဝံဝဲတမုာ်လီၤ. ထဲန့ၣ်အကျိဒီးအချံန့ၣ်ဝံဝဲန့ၣ်မး ပီမုာ်လီၤမ့ၢ်နီၢ် ဘၣ်မနုၤမ့ၢ်လၢအဂုၤဂၤန့ၣ် အဝဲသ့ၣ်တဆိကမိၣ်နီတမံၤလၢၤဘၣ်နီၢ် တၢ်ဂုၤတၢ်ဂၤပာ်တ့ၢ်ဝဲဒၣ်တၢ်ပီးတၢ်လီအိၣ်ဝဲဒၣ်ကလုာ်လုာ်မံၤမံၤနီၢ် ဒီးအဝဲသုးပာ်ဖှိၣ် KNLA ဒီးအဝဲ PDF ဒီး BPLA အဝဲသ့ၣ်တဖၣ်န့ၣ်နီၢ် လဲၤထီၣ်ဒီးမၤန့ၢ်ဝဲဒၣ်တၢ်ဖိတၢ်လံၤအကလုာ်လုာ် ဒီးတၢ်အီၣ်တၢ်အီသိပဲအံသၣ်ဒီး တၢ်ပီးတၢ်လီတၢ်လိၣ်သူလၢအဂုၤအဂၤသ့ၣ်တဖၣ်န့ၣ်နီၢ် အဝဲသ့ၣ်ဟ့ၣ်လီၤဝဲဒၣ်လၢကမျၢၢ်ထံဖိကီၢ်ဖိအအိၣ်န့ၣ်နီၢ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်နီၢ် တၢ်ကစီၣ်တဲဝဲဒၣ်ဒ်နီၢ် အဝဲဘၣ်ဃးဒီးလၢပခူဒၣ်နီၢ် လၢညီလ့ပ့ၤ အဝဲဘၣ်ဃးချၢၣ်လွံၢ်ထူၣ်ကီၢ်ရ့ၣ်နီၢ် လၢစွ့က့ၤဆီထံး ကီၢ်ဆၣ်ဖဲန့ၣ်မ့ၢ်နီၢ် ကိၣ်ဖ့ၣ်အသဝီကပိာ်ပၤဖဲန့ၣ်မ့ၢ်နီၢ် ဒုၣ်ဒါသုးမီၤစိရိၤအသုးကလၢၤလၢအိၣ်ဆီသးဖဲန့ၣ်လီၤ. အဝဲတကတီၢ်ညါခီဖျိလၢအဝဲသ့ၣ်န့ၣ်ဒီး တၢ်ပျံၤတၢ်ဖုးလီၤဒီးအဝဲသ့ၣ် ဒီးအဝဲသ့ၣ်န့ၣ်ဒီး ဃ့ၢ်ထီၣ်ကွံာ်ဝဲ ဒီးတုၤဒၣ်လဲာ်လၢအဝဲသ့ၣ်န့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး တၢ်ဖိတၢ်လံၤလၢ အဝဲသ့ၣ်န့ၣ် ကၠီၤဝဲတန့ၢ်ဘၣ်န့ၣ် အိၣ်ဒၣ်ဒီဒူၣ်မ့ၢ်နီၢ် တကတီၢ်ညါအဝဲသ့ၣ်တၢ်လၢ အကၠီၤဝဲဒၣ် အဲၣ်ဒိးကၠီၤဝဲန့ၣ် မ့ၢ်လၢအကျိတခါလီၤမ့ၢ်နီၢ် ဘၣ်မနုၤအဝဲသ့ၣ်အီၤဒ်သိး ကဒီသဒၢလီၤက့ၤအသးလီၤမ့ၢ်နီၢ် မ့မ့ၢ်လၢတၢ်ဂုၤတၢ်ဂၤန့ၣ် တဆိကမိၣ်ဝဲလၢၤဘၣ်မ့ၢ်နီၢ် အဝဲဘၣ်ဃးဒီးလၢ BPLA အဝဲသ့ၣ်ထုးထီၣ်ပာ်ဖျါဝဲ ဖဲလၢ အဝဲသ့ၣ်ဘိးဘၣ်သ့ၣ်ညါဝဲဒၣ်နီၢ် ဒ်သိးကမျၢၢ်ထံဖိကီၢ်ဖိနီၢ် BPLA န့ၣ် လၢမ့ၢ်ဒၣ် Burma People Liberation Army နီၢ် အဝဲဘၣ်ဃးဒီးလၢ အဝဲလၢ အအိၣ်ထီၣ်သးလၢသုးက့ယဲၢ်ဖုမ့ၢ်နီၢ် အဝဲ BPLA ဖဲန့ၣ် ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်န့ၣ်တဲကဒီးဝဲဒၣ်ဒ်နီၢ် အဝဲဘၣ်ဃးဒီးလၢစွ့က့ၤအကီၢ်ဆၣ်ဖဲန့ၣ်မ့ၢ်နီၢ် အဝဲတၢ်လီၢ်တၢ်ကျဲလၢမ့ၢ်ကိၣ်ဖ့ၣ်အသဝီကပိာ်ပၤဖဲန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်အီၤဒုဒီး လၢအဝဲသ့ၣ်ဟးထီၣ်ဝံၤတကတီၢ်ညါန့ၣ်နီၢ် အဝဲသ့ၣ်ပာ်တ့ၢ်ဝဲဒၣ်ဘၣ်ဃးဒီးလၢ အဟုသးမ့ၢ်ဂ့ၤ သိမ့ၢ်ဂ့ၤ ပဲမ့ၢ်ဂ့ၤ တၢ်အီၣ်တၢ်အီအကလုာ်လုာ်မံၤမံၤ ဒီး တၢ်သူတၢ်စွဲ တၢ်သူတၢ်စွဲလၢအဂုၤအဂၤသ့ၣ်တဖၣ်မ့ၢ်နီၢ် တၢ်ဖိတၢ်လံၤသ့ၣ်တဖၣ် ဒီးတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် အဝဲသ့ၣ်လဲၤထီၣ်ဒီး အဝဲသ့ၣ်ဟံးန့ၢ်ကွံာ်ဝဲ ဒီးဟ့ၣ်လီၤဝဲဒၣ်ကမျၢၢ်ထံဖိကီၢ်ဖိဝံၤအလီၢ်ခံန့ၣ် အဝဲတၢ်သမံသမိးကွၢ်ဝဲအသုးကလၢၤဝံၤအလီၢ်ခံဒီးတၢ်ဒွဲၣ်အူဝဲဒၣ်န့ၣ်လီၤ. အဝဲဘၣ်ဃးဒီးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဝဲတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ်အီၤဒုဒီး ဘၣ်မနုၤလဲၣ် အဝဲသ့ၣ်န့ၣ်အီၤဒုဒီး တၢ်လီၢ်တၢ်ကျဲဆီထံးအကီၢ်ဆၣ်ဖဲန့ၣ် အဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်အီၤဒုဒီး တၢ်ပျံၤတၢ်ဖုးဒုးဘၣ်အဝဲသ့ၣ်ဒိၣ်ဒိၣ်မုၢ်မုၢ်လီၤမ့ၢ်နီၢ် တကတီၢ်ညါန့ၣ်ဒီး ဘၣ်မနုၤခီဖျိလၢအဝဲသ့ၣ်န့ၣ်ဒီး တုၤဒၣ်လဲာ်လၢ တၢ်အီၣ်လၢဟုဘ့ၣ်ဟုသး တၢ်အီၣ်မိၢ်ပှၢ်ဒၣ်လဲာ်န့ၣ်ဒီး ဝံဝဲတမုာ်တကဲလၢၤဘၣ်န့ၣ်ဒီး ဆိကမိၣ်ဒုးတၢ်ပျံၤတၢ်ဖုးဒုး ဒိၣ်န့ၢ်ဒုးနဃုတဘၣ်လၢၤဘၣ်မ့ၢ်နီၢ် အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲသ့ၣ်န့ၣ် ခီဖျိလၢပျံၤတၢ်ဒိၣ် အဝဲသ့ၣ်အီၤဒုဒီး ခီဖျိလၢ ပှၤမ့ၢ်ဟဲခးအဝဲသ့ၣ်န့ၣ် တၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်တအိၣ်လၢၤဘၣ်. အဃိန့ၣ် အဝဲသ့ၣ်န့ၣ်ဒီး ပဒ့ၣ်ဟးဆှဲးဟးထီၣ်ကွံာ်ဝဲလၢအဆိအချ့, အဝဲသ့ၣ် တသုးနံၤသုးသီ တသုးတၢ်ဆၢကတီၢ်ဘၣ်နီၤ အဝဲသ့ၣ်မၤဝဲဒၣ်လၢချ့ချ့နီၤ အဝဲဘၣ်ဃးဒီးလၢဝ့ၢ်ကလိာ်အသုးကလၢၤမ့ၢ်ဂ့ၤနီၤ ကိးဖဲးအဝဲသုးကလၢၤခံဖျၢၣ်န့ၣ်နီၤ အဝဲသ့ၣ်န့ၣ် ပာ်တ့ၢ်ကွံာ်ဝဲဒီးဟးထီၣ်ကွံာ်ဝဲဒၣ်န့ၣ်လီၤ. အဝဲဘၣ်ဃးဒီးလၢ ဒုၣ်ဒါသုးမီၤစိရိၤ လၢသုးက့သၢတကပၤ လၢဆီထံကီၢ်ဆၣ်တကပၤန့ၣ် အဝဲန့ၣ်ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဒုးဒီး တကတီၢ်ညါအံၤန့ၣ်ဒီး အဝဲသ့ၣ်န့ၣ်ဒီး ကဟူးဂဲၤအဂီၢ်န့ၣ် ဟူးဝဲတန့ၢ်လၢၤဘၣ်. ဒီးခီဖျိလၢ မဟါတနံၤစ့ၢ်ကီး အဝဲဒုၣ်ဒါသုးမီၤစိရိၤကဘီယူၤဟဲခးတၢ်စ့ၢ်ကီး ဘၣ်သံဝဲဒၣ်ကမျၢၢ်အိၣ် ဘၣ်ဒိဘၣ်ထံးဝဲဒၣ်ကမျၢၢ် ဟံၣ်ဃီတၢ်ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲဒုၣ်ဒါသုးမီၤစိရိၤတၢ်မၤလၢအဝဲသ့ၣ်မၤညီနုၢ်ဝဲ ဒီးတၢ်လၢအဝဲသ့ၣ်မၤဝဲတဘျုးအဃီသ့ၣ်တဖၣ်န့ၣ်လီၤ. ဒီးအဝဲအဲၣ်ဒိးတဲပၠးကဒီးသု အဝဲတၢ်ကစီၣ်တၢတခါနီၤ ဒီးတၢ်ကစီၣ်ခံခါတခါန့ၣ် အဝဲဘၣ်ဃးဒီးလၢ နးခါ အဝဲနးခါတၢ်လီၢ်တၢ်ကျဲဖဲန့ၣ်နီၤ ဒုၣ်ဒါသုးမီၤစိရိၤလၢ အဝဲသ့ၣ် ဟဲထီၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ အဝဲသ့ၣ်ဘၣ်ဃးလၢစ့ၢ်ကီး ဟဲထီၣ်မၤထီၣ်သုးဂံၢ်ဘါသ့ၣ်တဖၣ်န့ၣ်နီၤ တၢ်ခိးခးအဝဲသ့ၣ်ဖဲန့ၣ် ဒီးဒုၣ်ဒါသုးမီၤစိရိၤန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲအါ ဒီးတၢ်မၤန့ၢ်ဝဲဒၣ်ကျိဖဲန့ၣ်ဒီး 19 ကျိာ် အဝဲန့ၣ်ဒီး သုးတၢ်ဖိတၢ်လံၤအဂုၤ သုးတၢ်ဖိတၢ်လံၤအပီးအလီဂာ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်နီၤ အဝဲတၢ်ကစီၣ်ပာ်ဖျါထီၣ်ဒၣ်စ့ၢ်ကီးန့ၣ်လီၤ. အဝဲဘၣ်ဃးဒီးလၢ TNLA ပာ်နီၤ အဝဲတၢ်ကစီၣ်တဲဝဲဒၣ်ဒ်နီၤ အဝဲဘၣ်ဃးဒီးလၢ ရှမ်းပြည်နယ်မြောက်ပိုင်း တကပၤမ့ၢ်နီၤ လၢကလံၤထံးတကပၤ အဝဲတၢ်လီၢ်တၢ်ကျဲလၢ နးခါမြို့နယ် ဖဲန့ၣ်မ့ၢ်နီၤ အဝဲ ကီၢ်ဆၣ် နးခါကီၢ်ဆၣ်ဖဲန့ၣ်နီၤ တၢ်လီၢ်တၢ်ကျဲလၢ နီၢ်ကီအသဝီဖဲန့ၣ် အဝဲဘၣ်ဃးဒီးလၢ တၢ်လီၢ်တၢ်ကျဲဒီးလၢမ့ၢ်ဝဲဒၣ် သကိၤကိဒီး ကိလိအသဝီ အဘီလိကွ့ဖဲန့ၣ်မ့ၢ်နီၤ အဝဲတၢ်ဒ့ၣ်စၢၤဖဲန့ၣ် ဒီးဒုၣ်ဒါသုးမီၤစိရိၤန့ၣ် အပှၤနီၣ်ဂံၢ်န့ၣ် ကအိၣ်ဝဲဒၣ်ဖဲန့ၣ် 100 ဃၣ်ဃၣ်နီၤ ဒီး အဝဲသ့ၣ်န့ၣ်ဒီး အဘၣ်မနုၤလဲၣ် ခီဖျိလၢအဝဲသ့ၣ်တၢ်လီၢ်တၢ်ကျဲန့ၣ် TNLA န့ၣ်ဒီး အဝဲသ့ၣ်မၤအဝဲသ့ၣ်တၢ်လီၢ်တၢ်ကျဲန့ၢ်ဝဲဒၣ်တတီၤဝံၤတတီၤ တတီၤဝံၤတတီၤ ဒီးအဝဲသ့ၣ်တဖၣ်န့ၣ်စ့ၢ်ကီး ဒ်သိးတၢ်လီၢ်တၢ်ကျဲ တတီၤန့ၣ် သီသ့ၣ်တဖၣ်သုတလီၤလၢၤတဂ့ၤ အဃိအဝဲသ့ၣ်ခးစၢၤဝဲဒၣ်ကဘီယူၤ ကဘီယူၤဟဲခးစၢၤအဝဲသ့ၣ် တကးဘၣ်အမဲာ်ညါအဝဲသ့ၣ်န့ၣ်ဒီး ဆှၢအါထီၣ်ဝဲဒၣ်စ့ၢ်ကီးလၢကထီၣ်ဝဲဒၣ်တမဲာ်ညါ ဒ်သိးဒီးအဝဲသ့ၣ်န့ၣ် ကဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ ဘၣ်ဆၣ်ဒီးနီၤ အဝဲ TNLA အပှၤသ့ၣ်တဖၣ်န့ၣ်ဒီးဒုးဒီး ခိးခးအဝဲသ့ၣ် ဒီး TNLA သ့ၣ်တဖၣ်မ့ၢ်နီၤ အဝဲသ့ၣ်ခိးခးအဝဲသ့ၣ် ဒီးအဝဲသ့ၣ်တဖၣ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးလၢတၢ်ခးအဝဲသ့ၣ်တဘျီညါန့ၣ်နီၤ ဒုၣ်ဒါသုးမီၤစိရိၤတကပၤန့ၣ်ဒီး သံအိၣ်အါနီၤ အဃိန့ၣ် အဝဲသ့ၣ်မၤန့ၢ်ဝဲဒၣ်ကျိန့ၣ်ဒီး 19 ခိၣ် ကျိချံသ့ၣ်တၢ်န့ၣ်လွံၢ်ဖျၢၣ်နီၤ အဝဲတစှၤဘၣ်နီၤ ကျိချံသ့ၣ်တၢ်လွံၢ်ဖျၢၣ်သ့ၣ်တၢ်ဖးဒိၣ်န့ၣ်နီၤ ဒီးအဝဲဘၣ်ဃးဒီး ဆက်သွယ်ရေး အစဲးတဖျၢၣ်နီၤ ဒီးကသံၣ်ကသီ ဒီးသုးတၢ်ပီးတၢ်လီတၢ်ဖိတၢ်လံၤ လၢအဝဲသ့ၣ်သူဝဲရ့ဒိၣ်သ့ၣ်တဖၣ် တၢ်မၤန့ၢ်ဝဲဒၣ်အါအါဂီၢ်ဂီၢ်ဂ့ၢ်န့ၣ်နီၤ အဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဘၣ်ဃးဒီးလၢအဝဲ လၢဒုၣ်ဒါသုးမီၤစိရိၤ အဝဲသ့ၣ်ဟဲထီၣ်ဝဲဒၣ်စ့ၢ်ကီးတဘျီညါန့ၣ်နီၤ တၢ်လီၢ်တၢ်ကျဲလၢ နးခါကီၢ် နးခါမြို့ အဖဲန့ၣ်မ့ၢ်နီၤ အဝဲဒုၣ်ဒါသုးမီၤစိရိၤန့ၣ်ဒီး ဒ်သိးဒီးသုးကလၢၤအသီသ့ၣ်တဖၣ်န့ၣ် သုတလီၤလၢၤတဂ့ၤအဂီၢ် အဝဲသ့ၣ်န့ၣ်ဒီး သူအါထီၣ်ဝဲဒၣ်သုး လၢကဆှၢထီၣ်ဝဲဒၣ်သုးဂံၢ်ဘါ တကးဘၣ်မဲာ်ညါအဝဲသ့ၣ်န့ၣ်ဒီးသူဝဲဒၣ် ကဘီယူၤလၢကဟဲခးစၢၤ နာ်က့တကးဘၣ်မဲာ်ညါန့ၣ်ဒီး အဝဲခီဖျိလၢ အဝဲသ့ၣ်မ့ၢ်မၤထဲလဲၣ်ထဲလဲၣ်သနာ်က့န့ၣ်ဒီး အဝဲသ့ၣ်တၢ်ကဲထီၣ်လိၣ်ထီၣ်တအိၣ်ဘၣ်. ဒီးအဝဲသ့ၣ်န့ၣ်ဒီး တကတီၢ်ညါန့ၣ်ဒီး ပှၤတပျုာ်အဝဲသ့ၣ် ဒီးအဝဲသ့ၣ်န့ၣ်ဒီး ဒ်သုသ့ၣ်ညါတ့ၢ်အသိးလီၤ. အဝဲသ့ၣ်န့ၣ် ခးစၢၤဝဲဒၣ်ကျိဖးဒိၣ်, ခးဝဲဒၣ်ကဘီယူၤ, သူဝဲဒၣ်အကလုာ်ကလုာ်မံၤမံၤလီၤ. နာ်က့န့ၣ်ဒီး အဝဲသ့ၣ်န့ၣ် တၢ်မၤနၢၤတအိၣ်ဘၣ်. အဝဲသ့ၣ်ဟဲထီၣ်န့ၣ်ဒီး ခးစၢၤဝဲကဘီယူၤမ့ၢ်ဂ့ၤ မၤစၢၤဝဲဒၣ်အကလုာ်ကလုာ်မံၤမံၤလီၤ. နာ်က့ဒုၣ်ဒါသုးမီၤစိရိၤဒုး အဝဲတကတီၢ်ညါန့ၣ်ဒီး လၢအမုၢ်လါန့ၣ် ဘူးလၢကလီၤနုာ်လံမ့ၢ်နီၤ. အဃိန့ၣ် ပအဲၣ်ဒိးတဲပၠးဒုးသ့ၣ်ညါသု အဝဲဘၣ်ဃးဒီးလၢ တၢ်ကစီၣ်တၢ်မၤသးတၢ်ကဲထီၣ်သး ဒီးလၢပပှၤကညီဟီၣ်ကဝီၤပူၤမ့ၢ်ဂ့ၤ, လၢဒုၣ်ဒါသုးမီၤစိရိၤသ့ၣ်တဖၣ်တၢ်လီၢ်တၢ်ကျဲမ့ၢ်ဂ့ၤစ့ၢ်ကီးန့ၣ်လီၤ. ဒီးအဂၤတခါမဲာ်ညါ အဝဲဘၣ်ဃးဒီးလၢ သုးက့ဃု သုးက့ဃုဒီးသုးက့တၢ အဝဲ မိၢ်ကီၢ်စဲၣ်တကပၤမ့ၢ်နီၤ အဝဲဘၣ်ဃးဒီးလၢ ကျဲမုၢ်နီၣ်ဂံၢ် 8 န့ၣ်နီၤ အဝဲတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် ဒုးဒီး တကတီၢ်ညါန့ၣ်ဒီး အဝဲသ့ၣ် ပၢဆှၢဝဲန့ၢ်လံ, ဒုၣ်ဒါသုးမီၤစိရိၤန့ၣ်ဒီး ဟဲထီၣ်ဝဲတဘူၣ်လၢၤဘၣ်, အဝဲသ့ၣ်ပာ်ဖျါထီၣ်ဝဲဒၣ်. ဘၣ်မနုၤလဲၣ် ကျဲနီၣ်ဂံၢ် 8 နီၤ လၢမ့ၢ်ဝဲဒၣ် ပြည်ထောင်စုလမ်းမကြီး အဝဲလၢမ့ၢ်ဒၣ် မော်လမြိုင် ရေး ထားဝယ် အဝဲကျဲဖဲန့ၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲကမျၢၢ် PDF သ့ၣ်တဖၣ်န့ၣ် ကမျၢၢ်တၢ်ဒီသဒၢသုး PDF သ့ၣ်တဖၣ်န့ၣ် အဝဲသ့ၣ်အီၤဒုးဒီး ကိးမုၢ်နံၤဒဲးန့ၣ် အဝဲသ့ၣ်မၤဝဲဒၣ်ဘၣ်ဃးဒီးတၢ်သမံသမိး, ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ဃ့ကညးဒၣ်ကမျၢၢ်သ့ၣ်တဖၣ်လၢသုတတီဒၣ်ဒုၣ်ဒါသုးမီၤစိရိၤတဂ့ၤ အဝဲအံၤဒ်န့ၣ် လၢအဝဲသ့ၣ်ဃ့ကညးသနာ်က့န့ၣ် အဝဲသ့ၣ်သူဝဲဒၣ်တၢ်သမံသမိး ကိးမုၢ်နံၤဒဲးအိၣ်ဝဲဒၣ်အဂ့ၢ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲ ဒီးလၢအဝဲသ့ၣ်တၢ်သမံသမိးဝဲဒၣ်ကိးမုၢ်နံၤဒဲးဃၣ်ဃၣ်အဂ့ၢ်န့ၣ် အဝဲဒုၣ်ဒါသုးမီၤစိရိၤသ့ၣ်တဖၣ်စ့ၢ်ကီး အဝဲသ့ၣ်ညါဝဲဒၣ်လၢပှၤသမံသမိးဝဲဒၣ်ကါကိးခိၣ်ဒဲးအဃိန့ၣ် အဝဲသ့ၣ်န့ၣ်ဒီးတကတီၢ်ညါန့ၣ်ဒီး ပျံၤတၢ်ဖုးတၢ်တုၤတၢ်လဲၤလၢဟဲထီၣ်ဝဲတဘူၣ်လၢၤဘၣ် အဝဲသ့ၣ် တၢ်ကစီၣ်ပာ်ဖျါထီၣ်ဝဲ အဝဲဘၣ်ဃးဒီးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲ ဘၣ်မနုၤလၢတၢ်လီၢ်လၢဖယါသိဆူၣ်စ့ၢ်ကီး လၢ အဝဲသ့ၣ်န့ၣ်ဒီးတၢ်လဲၤတၢၤလီၤ အဝဲသ့ၣ်ဒီး drone ကိးမုၢ်နံၤဒဲး အိၣ်ဝဲဒၣ်အဂ့ၢ်န့ၣ် တီညိအဝဲသုးကျိၤ အဝဲ KNLA သ့ၣ်တဖၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ် လၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တကတီၢ်ညါန့ၣ်ဒီး အဝဲသ့ၣ်န့ၣ် ဟူးဂဲၤဝဲတပီန့ၢ်အါအါလၢၤဘၣ်. အဃိန့ၣ် အဝဲမ့ၢ်ဝဲဒၣ်တၢ်သးခုကစီၣ် လၢပကညီဖိသ့ၣ်တဖၣ်ကြၢးနၢ်ဟူကြၢးသ့ၣ်ညါထွဲ ဘၣ်မနုၤလဲၣ် ဒုၣ်ဒါသုးမီၤစိရိၤန့ၣ်ဒီး နမ့ၢ်တမၤအီၤတဲာ်တဲာ်ဖျုးဖျုးဘၣ်န့ၣ် အဝဲန့ၣ်ဒီး ကမၤလီၤ. တကတီၢ်ညါန့ၣ် ပထံၣ်ဘၣ်လၢသုးမုၢ်ဒိၣ်သ့ၣ်တဖၣ်န့ၣ်ဒီး အိၣ်ဒီးသးလၢတၢ်အဲၣ်ထံကီၢ်အဲၣ်ပှၤကလုာ် သးလၢပၢၢ်ဆၢဝဲဒၣ်ဒုၣ်ဒါသုးမီၤစိရိၤတဲာ်တဲာ်ဖျုးဖျုးအဃိန့ၣ် အဝဲသ့ၣ်တကတီၢ်ညါန့ၣ်ဒီး ကျဲးစၢးဝဲလၢဂ့ၤကတၢၢ်လီၤ. အဃိန့ၣ်ဒုးဒီး အိၣ်ဒၣ်ဂ့ၤလီၤလၢပဝဲသ့ၣ်တဖၣ် ပကဘၣ်ကျဲးစၢးဆီၣ်ထွဲမၤစၢၤဟ့ၣ်ဂံၢ်ဘါသ့ၣ်နီၣ်ဝဲသ့ၣ်တၢ်ထုကဖၣ် ဒ်သိးဒီးဒုၣ်ဒါသုးမီၤစိရိၤန့ၣ်ဒီး သုတအိၣ်လၢပပှၤကညီဟီၣ်ကဝီၤပူၤလၢၤတဂ့ၤ. ပပှၤကညီတၢ်လီၢ်န့ၣ် ပပှၤကညီကပၢဘၣ်က့ၤဝဲ ဒီးပပှၤကညီ လၢအမၤသကိးတၢ်ဒုၣ်ဒါသ့ၣ်တဖၣ် သုတမၤသကိးတၢ်ဒုၣ်ဒါလၢၤတဂ့ၤ. သုဝဲသ့ၣ်န့ၣ်ဒီး ကသ့ၣ်ညါလီၤသးလၢမ့ၢ်ပှၤကညီ ကဘၣ်မၤန့ၢ်ပှၤကညီတၢ်ဖံးတၢ်မၤလီၤမ့ၢ်နီၤ. အဃိန့ၣ် ပအဲၣ်ဒိးလၢ သုသ့ၣ်ညါထွဲစ့ၢ်ကီး အဝဲတၢ်မၤသးတၢ်ကဲထီၣ်သး ဒီးတၢ်လၢ တၢ်ကစီၣ်ပာ်ဖျါသ့ၣ်တဖၣ်မ့ၢ်နီၤ ပမ့ၢ်တပာ်ဖျါန့ၢ်သုဘၣ်န့ၣ်ဒီး ပှၤတနီၤကျါဒီး ကမ့ၢ်ကွၢ်တၢ်ကစီၣ်ဒီးကသ့ၣ်ညါဝဲ လၢပယီၤတၢ်ကစီၣ်န့ၣ် ဟဲအါမး ပှၤတနီၤကျါမ့ၢ်တကွၢ်န့ၣ်ဒီး တနၢ်ဟူဘၣ် ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ပှၤလၢ ကြၢးနၢ်ဟူဝဲသ့ၣ်တဖၣ် ပှၤလၢမ့ၢ်နုာ်လီၤကနၣ်တၢ်ကစီၣ်သ့ၣ်တဖၣ် သုကနၢ်ဟူထွဲလီၤ. တၢ်သ့ၣ်တဖၣ်အဲၣ်ဒိးတဲပၠးဒုးသ့ၣ်ညါသု ဝဲတၢ်ကစီၣ်တၢတခါန့ၣ် ဝဲဘၣ်ဃးဒီးလၢ သုးက့သၢ ဆီထံကီၢ်ဆၣ်ဖဲန့ၣ် ဒုၣ်ဒါသုးမီၤစိရိၤ အသုးကလၢၤလၢဟးထီၣ် လၢအဝဲသ့ၣ်ဃ့ၢ်ထီၣ်ကွံာ်ဝဲဒၣ်သ့ၣ်တဖၣ် တုၤဒၣ်လဲာ် တၢ်အီၣ်တၢ်အီမိၢ်ပှၢ်သ့ၣ်တဖၣ် အဝဲသ့ၣ်ကၠီၤဝဲတန့ၢ်တကဲတကီလၢၤဘၣ်. ဒီးအဝဲသ့ၣ်သုးမုၢ်ဒိၣ်သ့ၣ်တဖၣ် လဲၤထီၣ်မၤပျီမၤရှဲကွံာ်ဝဲဒီး န့ၢ်ဝဲဒၣ်တၢ်အီၣ်တၢ်အီဒီးဟ့ၣ်လီၤ ဒုးအီၣ်ဒုးအီဝဲဒၣ်ကမျၢၢ်ထံဖိကီၢ်ဖိ ဒီးတၢ်လၢအလိၣ်သ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်တၢတခါန့ၣ် အဝဲဒီးအဂၤတခါ လၢ TNLA တကပၤစ့ၢ်ကီး အဝဲဒုၣ်ဒါသုးမီၤစိရိၤအပှၤနီၣ်ဂံၢ်တကယၤန့ၣ် ဟဲထီၣ်ဒီး တၢ်ခိးခးဝဲသ့ၣ်သံဒီးဘၣ်ဒိဘၣ်ထံးဒီဒူၣ်ဒီဂီၢ် ဒီးတကးဘၣ်မဲာ်ညါ အဝဲသ့ၣ်မၤန့ၢ်ဝဲဒၣ်ကျိ 17 ခိၣ် ကျိအကလုာ်မ့ၢ်နီၤ ကျိဖိကျိဖးဒိၣ်သ့ၣ်တဖၣ် ဒီးကျိချံသ့ၣ်တၢ်န့ၣ်လွံၢ်ဖျၢၣ် အဝဲအါယၤကျၢၤသူၣ်ကျၢၤသးဂ့ၤမးနီၤ အဝဲဒုၣ်ဒါသုးမီၤစိရိၤမ့ၢ်အီၤလဲၤဒ်မဲာ်ထံကဘၣ်ယွၤကိးမုၢ်နံၤဒဲးလီၤ. အဃိန့ၣ် ပအဲၣ်ဒိးတဲပၠးဒုးသ့ၣ်ညါသု ဒ်သိးဒီးသုကသ့ၣ်ညါထွဲတၢ်မၤသးတၢ်ကဲထီၣ်သးလၢ ပပှၤကညီတၢ်ပၢဟီၣ်ကဝီၤပူၤဒီး အဝဲ တၢ်လီၢ်တၢ်ကျဲတနီၤလၢသ့ၣ်တဖၣ်န့ၣ်လီၤ. အဃိန့ၣ် အဲၣ်ဒိးတဲပၠးသုတၢ်ကစီၣ်မ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤဒီးသုကနီၤဟ့ၣ်ခီ ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ သုကနၣ်မ့ၢ်ဝံၤသ့ၣ်နီၣ်ဘၣ်စ့ၢ်ကီးသုးမုၢ်ဒိၣ်သ့ၣ်တဖၣ်လၢတၢ်ထုကဖၣ် လၢတၢ်ထုကဖၣ်အစိကမီၤအဃိန့ၣ် သုးမုၢ်ဒိၣ်သ့ၣ်တဖၣ်ကအိၣ်ဒီးတၢ်မၤနၢၤန့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤဒီပုၢ်ဝဲၢ်မိၢ်ပၢ်ပှၤဒိကနၣ်တၢ်ဖိကိးဒံနီၢ်ဒဲး အိၣ်ဆူၣ်အိၣ်ချ့သူၣ်ဖှံသးညီမၤနၢၤအီၣ်ကဲပူၤဒုပူၤဒါ လီၢ်ခံကတၢၢ်ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.